ယအဲၣ်ဒိးတဲဂ့ၤသုတၢ်ကစီၣ်တခါလၢအမ့ၢ်ဝဲဒၣ် ပယီၤဟဲထီၣ်လၢသုးက့ခံ ဖဲမိၢ်အီၣ်ကၢ ဟဲထီၣ်ဝဲကါဘ့ၣ် 30 ပၣ်ဃုာ်ဝဲဒၣ်ဒီး ကသ့ၣ်စ့ၢ်ကီးနီၤ. ဒီးမ့ၢ်ဝံၤန့ၣ် ဟဲထီၣ်ဝဲဟီဒ်န့ၣ် ဟဲထီၣ်ဝဲလၢတီအူရူၢ်ကပၤ ဒီးဟဲထီၣ်ဝဲဒၣ် 13 မံၤလး လဲၤဆူချၢၣ်လးနီၤ အဝဲကလဲၤဆူန့ၣ်တပၤနီၤ. ဒီးပယီၤအတၢ်ဟူးတၢ်ဂဲၤလၢဟဲထီၣ်ဝီဝဲဟီဒ်န့ၣ် မ့ၢ်အတၢ်ပညိၣ်ဒ်လဲၣ်ဒ်လဲၣ်ဟီဒီး ပတသ့ၣ်ညါဘၣ်နီၤ. ဒီးဖဲန့ၣ်န့ၣ် ပပှၤသ့ၣ် ပဝဲသုးမုၢ်သံၣ်ဘိ ကညီသုးသ့ၣ်တဖၣ်လဲၤသဂၢၢ်အီၤ လၢကလဲၤဟ့ၣ်အီၤတၢ်ပၢၢ်ဆၢဘၣ်ဆၣ်သနာ်က့ တၢ်ဟ့ၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်တချုးန့ၢ်ဝဲဘၣ် ခီဖျိလၢတလၢတစဲးဖိနီၤ. ဒီးတၢ်ပှၤသ့ၣ်ညါနီၢ်စဲးခံတစဲးဖိအဃိသတးနီၤ. န့ၣ် ပှၤမ့ၢ်ချုးန့ၢ်အီၤဒ်ဒီး အဝဲသ့ၣ်ကဒိးန့ၢ်ဘၣ်တၢ်ဟ့ၣ်ကနၢၤဖိနၢ်ဖိတဂၤတစဲးဖိသတးနီၤ. ဒီးမ့ၢ်ဝံၤဒီး အဝဲသ့ၣ်န့ၣ် ပမ့ၢ်က့ၤကွၢ်က့ၤဒီး လီၤဂာ်လၢပယီၤသ့ၣ်တဖၣ်ဟဲထီၣ်တၢ်အိၣ်သးမ့ၢ်ကဟဲပာ်လီၤစခါဧါ ကဟဲဒ်လဲၣ်ဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ. အဝဲန့ၣ် ဒ်ပှၤဟ့ၣ်ပှၤတၢ်ကစီၣ်အသိး ဒီး အဝဲန့ၣ် ပတဲပၠးနၢ်ဟူလိာ်သးဒ်အံၤလီၤ. ဒီးတၢ်ကစီၣ်ခံခါတခါ လၢအမ့ၢ်ဝဲဒၣ်ပယီၤလၢအအိၣ်ဝဲဒၣ်လၢသုးက့ယဲၢ် လၢဘုသိၣ်ဟီၣ်ကဝီၤ ဘုသိၣ်ကီၢ်ဆၣ်သ့ၣ်တဖၣ်အပူၤ ဟူးဂဲၤဒီးဝဲ ဒီးဆှၢပှၤဆါလၢမုၢ်နၤခီနီၤ. ခဲန့ၣ် အဝဲသ့ၣ်ဟူးဂဲၤက့ၤလၢမုၢ်နၤခီ ခီဖျိလၢဟူးဂဲၤလၢမုၢ်နၤခီအဃိသတးန့ၣ် ဒီးအဝဲသ့ၣ်န့ၣ် ဒီးတဟါအံၤဒုး ကဲထီၣ်တစ့ၢ်ကီးတၢ်ခး တၢ်ခးအဝဲသ့ၣ်တတီၤဖိ ဘၣ်ဆၣ်သနာ်က့ သံဘၣ်ဒိဒီး သံပှဲၤဂၤဘၣ်ဒိပှဲၤဂၤဒီး ပတသ့ၣ်ညါဘၣ်နီၤ. အဝဲန့ၣ် ဒ်ပမၤန့ၢ်တၢ်ကစီၣ်အသိး ပဒုးနၢ်ဟူလိာ်ပသးလီၤ. ဒီးတၢ်ကစီၣ်သၢခါတခါ တၢ်ကစီၣ်သၢခါတခါန့ၣ် အခဲအံၤန့ၣ် ပအဲၣ်ဒိးတဲနၢ်ဟူလိာ်သး ဒီးဒီပုၢ်ဒီဝဲၢ်ပှၤလၢအသူၣ်ဂ့ၤသးဝါသ့ၣ်တဖၣ်မ့ၢ်အိၣ်ဒီး မ့ၢ်ဟ့ၣ်လီၤသးလၢမ့ၢ်အိၣ်ဒီးဟီန့ၣ် ဒီးပလိၣ်အဝဲန့ၣ် လၢမုၢ်နၤခီအတၢ်ကွၢ်နီၤ လၢပှၤကထီထီၣ်ဝဲဒၣ်လၢအဝဲသ့ၣ် ကုာ်ဝၣ်ကုာ်လိၤန့ၣ်နီၤ. အဃိပလိၣ်ဘၣ်မုၢ်နၤခီအတၢ်ကွၢ်သ့ၣ်တဖၣ်နီၤ, ပလိၣ်ဘၣ်စ့ၢ်ကီး မုၢ်နၤခီအတၢ်ကွၢ်သ့ၣ်တဖၣ်အဃိသတးန့ၣ် ဒီးပှၤလၢအသူၣ်မ့ၢ်အိၣ်သးမ့ၢ်အိၣ် လၢကတိစၢၤမၤစၢၤဝဲဒၣ်ပသုးဖိသံၣ်ဖိဟးလၢမုၢ်နၤခီသ့ၣ်တဖၣ် ဒီးကဟူးဂဲၤက့ၤလၢကမၤဝဲတၢ်ကသ့အဂီၢ် အန့ၣ် ပှၤလၢအသးမ့ၢ်အိၣ် ဒီးဆဲးကျိးဘၣ်ယၤနီၤ, ဆဲးကျိးဘၣ်ယၤ ဒီးယၤန့ၣ် သုဆဲးကျိးယၤလၢ Facebook န့ၣ် ကိးလၢစီၤဝါန့ၢ်မူလီၤနီၤ. မ့မ့ၢ်တမ့ၢ်ခီ သုမ့ၢ်တဆဲးကျိးယၤဘၣ်ဒီး ပှၤလၢအအိၣ်ဘူးဝဲဒၣ်လၢ London လၢ area လၢနပၤ Ontario လၢန့ၣ် area အပူၤန့ၣ် သုဆဲးကျိးဘၣ်သရၣ်လါမံထူနီၤ. ဒီးမ့မ့ၢ်ပှၤလၢအအိၣ်လၢ America ပှၤလၢအအိၣ်လၢ America သ့ၣ်တဖၣ်အီၤန့ၣ် ဆဲးကျိးဘၣ်အဝဲ ဒ့ခွါဆၣ်ထူနီၤ, အဝဲ Facebook မံၤလၢဆၣ်ထူနီၤ. ဒီးဖဲန့ၣ်န့ၣ် ယကဟ့ၣ်ဃုာ်သုစ့ၢ်ကီးဒီး အန့ၣ်မး phone နီၣ်ဂံၢ်နီၤ, ဒ့ခွါဆၣ်ထူလၢ America သုမ့ၢ်အဲၣ်ဒိးဆဲးကျိးန့ၣ် 814-618-6727 နီၤ, အဝဲန့ၣ်အိၣ်လၢကီၢ် America. ဒီးမ့မ့ၢ်လၢသရၣ်လါမံထူ အဝဲန့ၣ် သုမ့ၢ်အဲၣ်ဒိးဆဲးကျိးန့ၣ် ဆဲးကျိးဘၣ်လၢ 519-282-2848 နီၤ, 2848. ဒီးမ့မ့ၢ်ယၤသုမ့ၢ်အဲၣ်ဒိးဆဲးကျိးယၤန့ၣ် သုဆဲးကျိးဘၣ်ယၤလၢ 613-411-5816 နီၤ, 613-411-5816 နီၤ. အဃိန့ၣ် ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်လၢပပှၤ ပသုးမုၢ်သံၣ်ဘိသ့ၣ်တဖၣ်န့ၣ် ဟူးဂဲၤဝဲဒီး ကလဲၤသဂၢၢ်ဝဲသ့ၣ်လၢတၢ်လဲၤသဂၢၢ်လၢ အဝဲတကပၤအီၤန့ၣ် ပထံၣ်ဘၣ်လၢ အမဲာ်ချံသ့ၣ်တဖၣ်အတၢ်လိၣ်အိၣ်ဝဲနီၤ. အဃိန့ၣ် ဒီပုၢ်ဒီဝဲၢ်လၢအသူၣ်ဂ့ၤသးဝါဒီးပှၤလၢအဲၣ်ဒိးတိစၢၤမၤစၢၤအဝဲ က့ၤပသုးမုၢ်သံၣ်ဘိသ့ၣ်တဖၣ် နီၢ်နီၢ်လၢတၢ်သ့ၣ်တဖၣ်န့ၣ် ပလိၣ်ဘၣ်ရၤနီၤ, သုးက့တၢ သုးက့ခံ သုးက့သၢသ့ၣ်တဖၣ် ပမ့ၢ်တဲန့ၣ် ပကလိၣ်ဘၣ်စ့ၢ်ကီးလီၤနီၤ. အဃိသတးဒီး ပှၤလၢအဲၣ်ဒိးတိစၢၤမၤစၢၤ တၢ်လၢ ညၣ်စံၣ်မၤဘျူအီၤန့ၣ် အခီပညီန့ၣ် ဆဲးကျိးဘၣ်ပှၤသၢဂၤန့ၣ်သ့နီၤ. အဝဲန့ၣ်မ့ၢ်တၢ်ဘိးဘၣ်သ့ၣ်ညါလီၤနီၤ. ဒီးတၢ်ကစီၣ်လၢတနံၤညါအံၤ တၢ်ဆၢကတီၢ်ခဲအံၤဒုးကမ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးတၢ်ဖှိၣ်ကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲးလၢသုဒိကနၣ်ဘၣ်ပတၢ် ယတၢ်တဲလီၤဝဲအံၤလီၤနီၤ. မ့ၢ်တၢ်ဘိးဘၣ်သ့ၣ်ညါသုဝဲအံၤန့ၣ်လီၤနီၤ. တၢ်ဘျုးလီၤနီၤ.